ဟါလၢအဂ့ၤ ဟါလၢအဂ့ၤနီၤ, ဂီၤမီၢ်တကိး တမူတကိးသ့ၣ်, တဟါညါအံၤခီ ယဆိကမိၣ်ယကဟဲဒုးန့ၢ်ဒီပုၢ်ဝဲၢ်လၢ တၢ်ပျံၤအလီၢ်အိၣ်တခါနီၤ. နမုၢ်ဆါခါဒီး ကိညါစဲးဖိ ယဟဲကိးပှၤတၢ်လီၢ်လၢအဖဲးအီၣ်ဘုခဲကျိးအိၣ်ဘူးဖဲ ယတထံၣ်အီၤ, ဘၣ်ဒီးအမၤတၢ်သီၣ်လၢထးနီၤ. တၢ်တလိၣ်အံၤခီဒီး ယကတဲပၠးဒီပုၢ်ဝဲၢ်ခဲကီး လ့ပူၤအိၣ်တဆူ, ဒ်လီၤတဲာ်တဒ့ မ့ၢ်တၢ်ကညါက့ၤ, လ့ပူၤအိၣ်တဆူန့ၣ် နဝၢ်လီၤအိၣ်ထဲဘျါပူၤလဲၤလဲၤ, ယဟဲလၢညါတဘျီမးအလီၤ တံၤဘၢလၢာ်လံ အကလဲၤဒုးန့ၢ်ဂီၤမီၢ်တကိးဝဲအံၤ တဲပၠးနၤခဲကီးနီၤ. အဝဲ ပှၤဖိသၣ်အလ့ဘၣ်ကိးဝဲ, အိၣ်ထဲပှၤဖိဒံဖိသၣ်လၢညါန့ၣ် တၢ်ကသံၣ်တၢ်ဆူးတၢ်ဆါဟံၣ်တအိၣ်ဘၣ် ပှၤဆိးက့ဆါဘီဒိၣ်ဒိၣ်ဆံးဆံး တဘၣ်တၢ်ကူစါယါဘျါ ဖိသၣ်ဒီးသံတဟဲ ဆူဝဲအိၣ်ဒီးမီတဖျၢၣ်ဖျၢၣ် ပှၤမၤမီဝၣ်ကျုာ်လၢဆူလီၤဖိသၣ်ကြီန့ၣ်, အါတက့ၢ်လၢဖိသၣ်အိၣ်ဖျဲၣ်လီၤဝံၤ တတုၤတနံၣ်ဘၣ်န့ၣ် ပဟဲဆူဝဲဖဲနီၤ. အခဲကီးအဂ့ၢ်ကျိၤကပီၢ်ထွဲထီၣ်ခံတစဲးဖိနီၤ, လဲၤဒုးကွၢ်ဒီပုၢ်ဝဲၢ်လ့ပူၤမးဖျါဒံးဧါ. ပှၤထဲတၢ်သီၣ်လၢထးခဲဒီး ပှၤတအဲၣ်ပျံၤတၢ်လၢၤဘၣ် နာ်က့မုၢ်နၤခီ ပှၤတအဲၣ်မုာ်ဝဲဒိၣ်ဒိၣ်ဘၣ် လ့ပူၤဆူလီၤဒီပုၢ်ဝဲၢ်, နကွၢ် အခိၣ်ထီၣ်ဒီးဆံးဆံးလီၤ, နဝၢ်လီၤဒီးကြီပှၤညီ အိၣ်ထဲဘျါလီၤနီၤ, ဝၢ်လီၤတဘူၣ်ဘၣ်တၢ်, တၢ်တဆူအံၤ ကိညါဒံးလၢဘၣ်တဆူ, အိၣ်သၢဆူဝဲနီၤ. မုၢ်ဆါခါဒီး ယဒုးနဲၣ်နၤဘူးဝဲ, ထီၣ်လၢန့ၣ်, နကဘၣ်ထီၣ်လၢန့ၣ်ဘျီန့ၣ်, အိၣ်ဒီးဘျါန့ၣ်ထီၣ်, လဲၤဖးယံာ်ညါနီၤ. အဝဲပကိးဝဲဘျါထၣ်လ့ပူၤဘျါထၣ်, ဘျါထၣ်နီၤ. တၢ်တဆူခံဆူအံၤ ကိညါဒံးလၢဘၣ်တဆူ ယလဲၤကွၢ်တမုာ်ဘၣ်. မ့ၢ်တဲသုလိၤလိၤန့ၣ် အိၣ်န့ၢ်ပှၤဖိသၣ်ကၠိၣ်, တဲဒီပုၢ်ဝဲၢ်လိၤလိၤ အိၣ်န့ၢ်ဖိသၣ်ကၠိၣ် ပဟဲကြံးဖိသၣ်ကၠိၣ်ဖဲန့ၣ်, ဒီးတၢ်ယံၤထီၣ်ထၢထီၣ်ဒီး အိၣ်ဒီးကုၢ်တခိၣ်အံၤ ကုၢ်တခိၣ်အံၤ အလီၤတဲာ်ဖဲအံၤ, ဒီးပဟဲခးအီၣ်ယုၢ်န့ၣ် အါတက့ၢ်လၢပှၤမ့ၢ်တပျံၤတၢ်ဘၣ်န့ၣ် ခးအီၣ်ဖဲဒီးယုၢ်ခီဒီး တၢ်ခံသၢဟံးအီၣ်ကုၢ်သၣ်ဒီးက့ၤလၢလ့ပူၤန့ၣ်, က့ၤဃီၤလၢတၢ်ကဆူးတၢ်ကတ့ၤန့ၣ် ခးတချုးကြီဘၣ်မးပတဲ, ခးတချုးကြီဘၣ်ဒီး အါတက့ၢ်ဒီးပှၤတဟဲခးဝဲက့ဘၣ်, လၢဝါပၤန့ၣ် အိၣ်တခိၣ်လ့ပူၤအိၣ်က့, တၢ်လၢလ့ပူၤန့ၣ် ပှၤကညီလၢညါန့ၣ် အဝဲတခူၣ်လီၤဖိဘၣ် ဖိသၣ်နီၢ်ဆံးန့ၣ် အဝဲသ့ၣ် ပတဲဒ်လဲၣ်နီၤ, ဆူလီၤလၢ မီဝၣ်ကျုာ်လၢ အကြီဖိသၣ်န့ၣ်ဒီး ဟဲဂီၢ်ဝဲဖဲလ့ကဆူးတပၣ်အံၤ လ့ကဆူးဒီဒူၣ်ဒီထၢနီၤ, လၢန့ၣ်တဆူခဲကီး, ဒီးယကကတိၤအဂ့ၢ်အကျိၤသးဝံၤမးဒီး ယကလဲၤကွၢ်စူၣ်ပၠးဝဲတစဲးနီၤ, လဲၤကွၢ်စူၣ်မ့ၢ်ဘူၣ်မး, ယမၢပှၤလၢပယၤ, ဘၣ်ဒီးပှၤမၤတၢ်ထးခီ ယမၢကန့ၢ်တဂၤတဂၤ သ့ၣ်ညါမ့ၢ်တန့ၢ်ဘၣ်ဒီးဝံၤ, အဝဲတၢ်နီၢ်ကီၢ်နီၤ ဒီပုၢ်ဝဲၢ်နီၤ, တၢ်လၢအနီၢ်ကီၢ်, ပှၤဟဲထံၣ်န့ၢ်တၢ်ဂီၤထူဖဲတဒု အစုကၢ်တခီ ယိၤတဂၤဟဲမၤဘူၣ်ဝဲဒီး ဟဲထံၣ်န့ၢ်ဝဲဒၣ်ဒီး မၤဘူၣ်ထီၣ်ဝဲဒီးအပျဲၢ်တဂၤဒီးတၢ်သံတနၤဃီဃီန့ၣ်, လီၤတဲဘၣ်တၢ်ဃ့အီၣ်ကလၤ, အဝဲမ့ၢ်တၢ်နီၢ်ကီၢ်တမ့ၢ်လၢယအူပြိတမ့ၢ်ဘၣ်နီၤ, ပှၤစံၣ်ဃဲၤမ့ၢ်တအိၣ်ဘၣ်, ပှၤလၢအမၤန့ၢ်တၢ်တဂၤန့ၣ် အိၣ်ဒံးခါအံၤနီၤ, အိၣ်ဒံးကဲဒိၣ်ကဲထီရၣ်လံ. မ့မ့ၢ်လၢအပျဲၢ်လၢအမၢလဲၤ ကၠီထီၣ်တၢ်ဂီၤဖိတဒုလၢအစုကၢ်တပၤန့ၣ် အဝဲန့ၣ် တနၤဃီဃီန့ၣ် ဒါနၢ်ထံၣ်ကီးလီၤ. တၢ်ဂ့ၢ်န့ၣ် ဘၣ်ဃုကယီကယီ အကဖျါထီၣ်က့ၤနီၤ, ဘၣ်ဘျီပှၤမံၤပှၤပှၢ်တတဲဘၣ်ပှၤဘၣ်. တုၤလၢပှၤမံၤပှၤပှၢ်တဲဘၣ်ပှၤဘျီဒီး ပအဲၣ်ဒိးစံၣ်ဃဲၤဒီပုၢ်ဝဲၢ်က့ၤန့ၣ်မ့ၢ်နီၤ. ဂီၤမီၢ်တကိး ဟဲဒုးကွၢ်သုဖဲအခိၣ်ထီလီၤနီၤ, တၢ်တဆူ လၢဖးလီၤအိၣ်ဒီးထံနီၤ, ယလဲၤဝဲတဘူၣ်ဘၣ် ယကၠီတၢ်မံဘၣ်, အဝဲနဝၢ်လီၤ အခိၣ်ထီ, မ့ၢ်ဆူဃီလၢယလဲၤလၢညါ အမၤဒွဲၣ်သုမ့ၢ်ဘၣ်နီၤ လဲၤတဘူၣ်ဘၣ်, တၢ်ဆူလီၤတဲနၤကွၢ်ထံပှဲၤပှဲၤလီၤ, လၢထံလီၤစှၤမး နဝၢ်န့ၢ်တဘူၣ်ဘၣ်ခါထံအါဒံး, ထံလၢပှဲၤခါ, ထံတခါဟဲလီၤဝဲလၢဖုသရၣ်ဒိၣ်ဟံၣ်နီၤ, လၢထံကျိဖိတဘိန့ၣ် ဟဲဒီးပၢၢ်ထီၣ်ဝဲဒၣ်တုၤလ့ၣ်, လ့ၣ်တဆူ နဝၢ်, နဝၢ်န့ၣ် တၢ်တဆူ, တၢ်တဆူဝၢ်န့ၣ်, လီၤဆီဒၣ်တၢ်ပဝၢ်လၢတၢ်ယီၤခါန့ၣ် အံၤလ့ၣ်, ပဝၢ်သ့တၢ်ဆူအံၤ ဝဲတုာ်ထီၣ်က့ၤ, ယဘူၣ်ဘၣ်နီၤ, အိၣ်ဒံးဆူဒံး, လၢပူၤအိၣ်ဒံးဆူဒံး အဝဲနဟဲကံၣ်ခူသူၣ် မ့ၢ်တဲလိၤလိၤဒီး ပှၤကညီလၢ ကံၣ်ခူသူၣ်အမါ ဒူၣ်ဒီးဟဲကံၣ်ခူသူၣ်ဒီး မုၣ်ဖိမၢၤဖိဒီးဘၢတကံဒ်လီၤဝဲ, ပှၤထံၣ်ညါဘၣ်, တၢ်မ့ၢ်ဒီးမုၢ်တနံၤဒီးပှၤဃုနၤကဘၣ်တၢ်ယၢၤ, နကအိၣ်ဖဲန့ၣ် နကအီၣ်ဖဲန့ၣ်ဒီး နအ့ၣ်ဆါဖဲန့ၣ် နမၤတဘၣ်ယဘၣ်နီၤ. အဝဲလၢပူၤမုၢ်ဒီးတဆူလၢဟဲထံၣ် ဟဲဒ်န့ၣ်ပူၤမီၢ်တကိးနီၤ, ထံ အဝဲဒၣ်ခဲကီးလၢထံလီၤသံးလီၤ နီၢ်ကီၢ်နဝၢ်ထီၣ်တစဲးဖိန့ၣ်, လၢအမဲာ်ညါန့ၣ် အဝဲ ယတလဲၤဝၢ်ဘၣ်ဘၣ်နီၤ ပှၤတဲယၤလၢ အဝဲ နဟးသ့မုၢ်နီၤလီၤ နခိၣ်ဖျိး, နခိၣ်ဖျိးဒ်သိးလၢယလဲၤဝၢ်လၢန့ၣ်တဆူန့ၣ် ဘျါပူၤန့ၣ် အအံၤန့ၣ်တမ့ၢ်ဘျါပူၤဘၣ်, နီၤ ဘျါထးလ့ ဘျါလ့, ပှၤကိးဝဲဘျါထးဒီးဘျါအိၣ်စ့ၢ်ကီးလီၤ, ဘျါနဟဲယူၤထီၣ်သ့, လၢဝဲပလဲၤဝၢ်နဘၣ်လဲၤပီၢ်ဃီၤထံနမၤပ့ၢ်ဘၣ်, မ့ၢ်တုၤလၢတၢ်ယီၤထီၣ်စဲးဘျီထံလီၤသံးလီၤ ပှၤလဲၤဝၢ်ညီနုၢ်ဝဲလဲၣ်န့ၣ်နီၤ အိၣ်မီၢ်တကိးနီၤ, အဝဲအံၤ သုမ့ၢ်အဲၣ်ဒိးဟးက့ၤဝၢ် ဟးက့ၤမၤကွၢ်နီၢ်ကီၢ် ကၠီဒံနိတဲဒၣ်မ့တမ့ၢ်ဟဲပီၢ်ယခံ ယကမၢနသုဝၢ်နီၤ. အိၣ်ဒံးဖဲတဆူဒံး အိၣ်မီၢ်တကိး ယလဲၤဝၢ်တဘူၣ်ဘၣ် တၢ်ခဲဘၣ်တကျီဃိထီၣ်ဝဲအပူၤခိၣ်ထီၣ်ဘၣ်န့ၣ်, တၢ်ဆူလဲၤဖးယီၤယဲ ဒီးယဆိကမိၣ်လီၤလၢပှၤကျိာ်ကစၢ်န့ၣ် အထဲတၢ်မ့ၢ်ဘၣ်, ပှၤထဲတၢ်လၢပှၤတၢ်လီၢ်လၢတၢ်ဆၢခိၣ်တဂၤ, ကျိာ်ကစၢ်ဃီတဟဲဘၣ်, ကျိာ်ကစၢ်ဃီန့ၣ် အဝဲအဲၣ်ဝဲဒီးယတခွါမုၣ်ဒီး ပကိးလၢတခွါမး, တၢ်ဆူဒီးလၢတဆူလဲၤဝၢ်တဘူၣ်ဘၣ်, တၢ်မ့ၢ်ပျီယလဲၤဘူးတၢ်ခဲယၤယမၤတပ့ၢ်ဘၣ်. ကၢ်သီနီၤ, အိၣ်ဖဲ တၢ်လိၣ်တဆူဒံး, ယလဲၤပျးဒီပုၢ်ဝဲၢ်န့ၣ်ခံဆူဒံးလီၤနီၤ, ပဝဲပကိးမးလၢဖိသၣ်လ့မးနီၤ, လၢတၢ်တခါန့ၣ်ဘၣ်ထီၣ်စဲးဖိဝဲန့ၣ်, ပကိးလၢဖိသၣ်လ့ဒီတလ့ညါအံၤ လ့ဖးဒိၣ်ဒီတကၠိညါန့ၣ်, ပှၤဟဲဂီၢ်နုၢ်က့ၤပှၤဖိသၣ်အသံကၠိၣ်သ့ၣ်တဖၣ်နီၤ, လၢညါလၢတၢ်ဆူးတၢ်ဆါဒီး တဒ်သိးယတဲန့ၣ်နီၤ, တသံၣ်ကပၤတဘၣ်ဂီၢ်ဘၣ်ဒွးဘၣ်ဒီး တတုၤလၢတၢ်ဆူးတၢ်ဆါဟံၣ်က့ဘၣ်ဒီး အဝဲဒၣ် ပကတဲဒ်လဲၣ် တၢ်ကူစါယါဘျါတဘၣ်ဂီၢ်ဘၣ်ဒီး ဖဲပှၤဂဲၤလီၤသးပှၤ မ့ၢ်ပှၤလဲၤတၢ် မ့ၢ်ပှၤတီသ့ၣ်ခးက့ၤဧါဒီး ဖိသၣ်ဃီဒီး မ့ၢ်ဘၣ်ဘၣ်ဖုးတၢ်ဆူးတၢ်ဆါလၢအနးအကျံၤတမံၤမံၤဒီး အဝဲ က့ၤသဒၣ်ဝဲမိၢ်ပၢ်န့ၣ်နီၤ, က့ၤသဒၣ်မိၢ်ပၢ်ဒီး မိၢ်ပၢ်ဟဲဂီၢ်ဖဲ တၢ်ကဆူးကတဲာ်ဘၣ် ဖိသၣ် အဝဲအမိၢ်အကၠိၣ်လဲၤလဲၣ်လီၤနီၤ, အိၣ်ဆူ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 ၣ် ပှၤဟဲဂီၢ်ဖဲလီၤ, ပှၤကိးဝဲဖိသၣ်လ့ ဖိသၣ်လ့, တၢ်တလိၣ်, ပကိးဘျါထၣ်လ့ဒီး ပကိးသ့က့ၤနာ်က့ ပမ့ၢ်ကိးလၢဖိသၣ်လ့ဒီး ဖိသၣ်လ့ဒီး ဘၣ်ဂ့ၤစဲးဖိတၢ်ဒ်လဲၣ် ဖိသၣ်လ့လီၤဒီး ယဟဲခးအီၣ်ဘၣ်ယုၢ်စုၣ်သၣ်တခိၣ်ဒီး ယတကိးယဲၢ်မး စုၣ်ဖးဒိၣ်လၢထးတခိၣ်သါဘၣ်ဘၣ်, အလီၤဖဲ ဃုခးတဘၣ်ကြီဝဲက့ၤဝဲလၢလၢပူၤ, ခါခါအံၤတၢ်ပျံၤလီၤစှၤထီၣ်က့ၤ ဒီးတနၢ်ဟူလၢအလီၢ်လ့ပှၤညီလၢက့ဘၣ်နီၤ, မ့မ့ၢ်လၢလါဒိၣ်လါပှဲၤဒုး မ့ၢ်အဲၣ်ဒိးကနၣ်ဒီးဟဲ ဆ့ၣ်နီၤကနၣ်တကိးဘံးပံး မ့ၣ်အူအိၣ်ဃိကဒိန့ၣ် နၢ်ဟူဒၣ်ဃီဖိသၣ်ဂဲၤလိာ်ကွဲသီၣ်နီၤ, အိၣ်ခ့ယၤနီၤ. တဲမးလၢ တၢ်မုၢ်ဃ့ၢ်လီၤတနၣ်ရံၣ်ခဲခဲအံၤနီၤ, ယကယါဆိတဘျုးတမၢၢ်နီၤ, ဟဲတၢ်ယဃုပှၤညီတဘၣ်နီတဂၤ, ဒီးဂ့ၤလၢပှၤကျိာ်ကစၢ်, အဘုခ့ကျိာ်ကစၢ်အိၣ်ဒူၣ်ထးန့ၣ် အဝဲမၢကါထဲန့ၣ်အတၢ်, ဒီးအသီၣ်ဒံးအဃိသတးန့ၣ် ဟဲဆ့ၣ်နီၤ ကိညါက့ၤ, တၢ်မုၢ်ခါခါနီၤ အဝဲဒၣ် လၢပူၤဆူအံၤ အဝဲဒၣ် ဒီပုၢ်ဝဲၢ်သ့ၣ်နီၤ, လၢဖုသရၣ်ဒိၣ်နူၤဖီ အဒၢးဒိၣ်သုသ့ၣ်ညါ, အဒၢးန့ၣ်ထံလီၤ တလိၣ်ဃီဖဲယလဲၤဒိအိၣ်ဒီးဂုၢ်ဖးဒိၣ်လိၣ်န့ၣ် အဝဲဟဲပၢၢ်ထီၣ်ဝဲဒၣ် လၢပူၤတၢ်တဆူဒီး လၢဘၣ်တဆူလၢဘၣ်တဆူန့ၣ် အုၣ်ကကၠီ လီၤ တဲဒ်လဲၣ် လီၤပျံၤဒိစဲးဖိဒီး ယတမၤတဝၢ်ဘၣ် ယကမၤညီဖဲ တၢ်တဆူအံၤနီၤ, နာ်က့ဒီး ဆိကမိၣ်လိာ်သးနီတမံၤတဂ့ၤ, ပှၤညီပတလၢပှဲၤကိးဂၤဒဲးက့ဘၣ်, ဘၣ်ဘျီတပျံၤတၢ်က့ဘၣ်, ဘၣ်ဘျီပျံၤတၢ်က့နီၤ, အိၣ်ခ့, ယအီၣ်တဘျုး, အီၣ်ထီၣ်တဘျုးလံနီၤ, လဲၤထီၣ်ကွၢ်ပှၤကျိာ်ကစၢ်မၢယလဲၤ ယကမၢအလဲၤဒုးန့ၢ်ယၤလၢလ့ပူၤဖးဒိၣ်ဆူ တၢ်ဆူနာ်က့မ့ၢ်က့နီၤ ဘျါအိၣ်ဒီဒူၣ်ဝၢ်ထီၣ်န့ၣ် ဘျါဟးက့ၤထီၣ်ယူၤဒီး အဝဲပှၤဟဲကရံးဝဲဖိသၣ်လဲၤလဲၤလီၤ. ပမ့ၢ်ဘၣ်ဒံးဘၣ်ဂၤဘၣ် ဂိၤမီၢ်တကိးဒီပုၢ်ဒီဝဲၢ်နီၤ, တၢ်လီၢ်လၢအမံၤဒိၣ်မံၤဒိၣ်လၢတီၤပျၢ်ဒ့အဟီၣ်ကဝီၤလၢတၢ်လီၢ်လၢအအိၣ်ဘူးဒီးတီၤပျၢ်ဒ့ဧါဒီး ယစ့ပၠးလဲၤလံအိၣ်က့ၤတၢ်တလိၣ်အံၤလီၤ. ကါဃၢၤယမ့ၢ်နၢ်ဟူယကစ့ပၠးဒီပုၢ်ဒီဝဲၢ်ဒံး ဘၣ်မတၤဒ်လဲၣ် တၢ်တခါအံၤန့ၣ် အဝဲပှၤယုၢ်မံၤပိာ်သၣ်အီၤလၢဘျါထၣ်လ့ၤအိၣ်ဒီးတရဲဖးဒိၣ်တဒုလၢပှၤပျံၤဝဲလၢညါန့ၣ်နီၤ. ဒီးဘၣ်မနုၤလဲၣ် ပှၤဖိန့ၣ် သံတဂၤဂၤ ပှၤဘိၣ်ဒီးပှၤဟဲက့ၤလ့ပူၤတနီၤဆူလၢဝၣ်ကျုၢ်မီပူၤဟဲက့ၤဖဲအံၤ, ဒီးပှၤဟဲဟးအီၣ်ကျိဖဲန့ၣ် သူၣ်ဖိဘါဖိဟဲအီၣ်သ့ၣ်သၣ်ယၤနီၤ, လၢအပူၤကွံာ် ပတဲမး အနံၣ် 10 ထီၣ် 7 နံၣ် 8 နံၣ်လၢအပူၤကွံာ်န့ၣ် ပှၤဟဲဒီးပှၤဖိသၣ်ဒီး လါဒိၣ်လါပှဲၤခါန့ၣ် ပှၤဟဲပှၤထံၣ်ဖိသၣ်ဒီးထံးညၣ်ဒၢန့ၣ် ထံးညၣ်ဒၢတီညၣ်ဒၢတီကျါတီကျါ တၢ်လ့ခိၣ်ဧဲ နတထံၣ်တၢ်နီတမံၤ, မတၤတဂၤလၢကဟဲအိၣ်နီၤ, ဒီးဂဲၤလိာ်ကွဲဝဲဒ်သိးဝဲဖိသၣ်ဂဲၤလိာ်ကွဲအသိးန့ၣ်, တဘျီဘျီကွံာ်လီၤလၢကွံာ်လီၤလ့ ပှၤလၢအကၠိတဆူၣ်ဘၣ်ဒူၣ်န့ၣ်ဒီး ပတဲယၤလၢပျံၤဝဲလၢဟဲဝဲတဘူၣ်လၢၤဘၣ်, နီၤ ပှၤလၢအကၠိဆူၣ်ဒီး လီၤဆီဒၣ်တၢ်ပှၤလၢအအီ လၢညါပှၤအီပံၤဆူၣ်ဝဲနီၤ ပှၤလၢအီပံၤဒူၣ်အတပျံၤဝဲဘၣ်, အဝဲစံၣ်ပလံၤယဲၢ်သါဒီးဟဲဝဲဖဲ လ့ခီၣ်ထံးအံၤဒီး တၢ်လီၤနာ်က့ဒီးတပျံၤဝဲဘၣ်, တပျံၤဝဲဘၣ်ဒီး ဘၣ်ဘျီဘျီဟဲကၠီန့ၢ်ဝဲဒီး မ့ၢ်တဒုၣ်တဒုၣ်ဒီးဟ့ၣ်ဒီးအီၣ်ဝဲဒီး အတၢ်လီၤမၢ်က့ၤနီၤ, အဝဲန့ၣ်မ့ၢ်တၢ်လီၢ်တခါလၢဘျါထၣ်နီၤ ဘျါထၣ်န့ၣ်နီၤ ပှၤဖိသၣ်န့ၣ် လၢညါန့ၣ် ပှၤတချုးတၢ်ဆူဟံၣ် ပှၤတချုးတၢ်ဆါဟံၣ်ဘၣ်. ဖိသၣ်န့ၣ် ဆိးက့ထီၣ်မ့ၢ်ဘၣ် malaria မ့ၢ်အသးဘံၣ်ကသါတန့ၢ်ဘၣ် ပတသ့ၣ်ညါဘၣ်တၢ် တချုးတၢ်ဆါဟံၣ် ယဲယချုးန့ၢ်နီၤ, ယတကိး အပုၢ်န့ၣ် ဟဲပာ်တီၢ်ဝဲဖဲလ့တဖျၢၣ်ပူၤန့ၣ်တဂၤယ့နီၤ, ယတကိးအပုၢ် ဒီး ပတဲဒ်လဲၣ်တဘျုးဂၤနီၤလၢ ယဒိၣ်ထီၣ်အခါန့ၣ် ဖဲန့ၣ်ခါဒီး ပအိၣ်ကၠိပဟဲဒီး ဟဲဟးလၢခီၣ်ဒီးတၢ်လိၣ်ပပျံၤတၢ်က့ၤနီၤ, နာ်က့မုၢ်ဆါခါ မ့မ့ၢ်မုၢ်နၤဒီးပတဟဲဘၣ်. လၢတၢ်န့ၣ်အဃိန့ၣ်နီၤ ပှၤဖိဒံဖိသၣ်သ့ၣ်တဖၣ် ယဆိကမိၣ်လၢ ယအိၣ်ဘူးဒီးကါကျဲကါသီၣ်န့ၣ်နီၤ, ဆိကမိၣ်လၢ အဝဲက့ၤဝဲတသ့ဘၣ်ဒီး ပဟဲပာ်အါဒံအါဂၤအိၣ်ဒီးအမုၣ်ခွါ ပဟဲသံးဝဲဖဲလ့ကဆိးပူၤဒိၣ်အံၤ, လ့ကဆိးဒိၣ်နကွၢ်နထံၣ်လၢစှၤဒံးလီၤနီၤ, လၢယကပၤလၢန့ၣ်တကပၤန့ၣ် အိၣ်ဝဲဒီလူ အိၣ်ဝဲဒၣ်ပူၤဆူဆူဆူန့ၣ် ပဟဲသံးပှၤဖိသၣ်ကၠိၣ်ဖဲန့ၣ်, အါစုအါဘျီဖိသၣ်ဟီၣ်သီၣ် အါစုအါဘျီဖိသၣ်န့ၣ် ဂဲၤလိာ်ကွဲမ့ၢ် တီထးဝါဒၢ မ့ၢ်အတီကျီနုၢ်ထံဒၢ အကလုၢ်သီဒ်သိးဖိသၣ်န့ၣ်လီၤ. အဃိန့ၣ် တနီၤနီၤဟဲဒီးအကလၤဟးဒီး ဘၣ်ဟဲယီၤက့ၤကလၤဖဲ ဒီးအိၣ်က့ၤ အဝဲန့ၣ်မ့ၢ်ဘျါထၣ်အလ့ပူၤ ကတဲပၠးဂုာ်ဒီပုၢ်ဒီဝဲၢ်, ဒီးယတခွါတဂၤဃီဟဲမၤအီၣ်ကျိးဖဲန့ၣ် အဝဲပလၢၢ်ဘၣ်စ့ၢ်ကီးတၢ်လီၢ်လ့ဘၣ်အီၤစ့ၢ်ကီး, ခဲကီးယကလဲၤထီၣ်လၢအအိၣ် ယဆိကမိၣ်သးလၢအထဲတၢ်ဒုး အဝဲ အကတဲပၠးယၤသ့ထံၣ်နီၤ, အဝဲမၤအီၣ်ဝဲဖဲန့ၣ် အဝဲတပျံၤတၢ်လၢၤဘၣ်, ဘၣ်ဆၣ်န့ၣ် နကွၢ်ပှၢ်အံၤ အတကူဝဲဘၣ်သ့ၣ်ဒူၣ်အံၤ, အပၢ် အဝဲယူးယီၣ်ဝဲပာ်န့ၢ်ဝဲလၢကျဲဆၢခိၣ်တပၤဖးဒိၣ်ညါ, ခီဖျိလၢအမ့ၢ်အိၣ်ဒီးအိၣ်ဒံးဒၣ်ဝဲ, တမၤဟးဂီၤဘၣ်, တၢ်တဲဝဲနမ့ၢ်ဖဲးထီၣ်နဒုးကဲထီၣ်တၢ်ဟးလိာ်ကွဲလီၢ်န့ၣ် နထီထီၣ်ဒီးဆီထီၣ်ဒီးဒဲတဖျၢၣ်ဖျၢၣ်ဖျၢၣ်န့ၣ်အဂ့ၤ, ဘၣ်ဆၣ်တမၤဘၣ်န့ၣ် အတၢ်ဂ့ၢ်တၢ်ကျိၤ ယဆိကမိၣ်ကဘၣ်အိၣ်မး, ကဘၣ်အိၣ်, တၢ်ပာ်ပနီၣ်န့ၢ်အလီၢ်တဝဲသးတကနၣ်ဃုဘၣ်, ဘၣ်မတၤဒ်လဲၣ် အတၢ်မ့ၢ်အိၣ်အိၣ်ဒံး ပာ်စၢၤဒၣ်ဝဲ က့ၤကုထီၣ်မ့ၢ်တသ့ဘၣ်မး, က့ၤကုထီၣ်မ့ၢ်သ့ဒီး က့ၤကုထီၣ်ဒၣ်ဝဲ, အဝဲယတခွါညၣ်သူပၢ်ပကိးနီၤ, အဝဲဒၣ် ဟဲမၤက့ၤအကျိးအသဝီဖဲအံၤ OK ယကတဲက့ၤလၢ တၢ်ဂ့ၢ်လၢယိၤတဂၤနီၤ, အဝဲပကိးလၢ ကၠိသရၣ်ဆိကတၢၢ်လၢမၢလၤမုၢ်ခံတဂၤန့ၣ်, အဝဲဟဲကဲဝဲကၠိသရၣ်ဆိကတၢၢ်န့ၣ် ကါကျဲမးတဖျိဒံးဘၣ်နီၤ, တၢ်လီၢ်ဝဲအံၤ အဝဲမံမီၢ်ဝဲလၢအိၣ်ဒီးတၢ်ထူးတၢ်တီၤ, မံမီၢ်ဘၣ်ဝဲလၢအိၣ်ဒီးတၢ်ထူးတၢ်တီၤတၢ်ကလါဒီး တဲဘၣ်ဝဲအပျဲၢ်တဂၤန့ၣ် အဝဲန့ၣ် အသ့ၣ်ညါက့ၤပှၤကညီလုၢ်လၢ်တၢ်ဆဲးတၢ်လၤဒီး အဲၣ်ဝဲဒီးကညီမုၣ်တဂၤ, အဝဲဟဲမၤဘူးဝဲတဘူၣ်ဘၣ်, ဘၣ်ဆၣ်နာ်က့လၢပှၤလၢအဖီလာ်တဂၤ, အပျဲၢ်ယိၤလၢဝ့ၢ်ပူၤန့ၣ်, ယကမၤထံၣ်ဧါ, ဒီးဟဲဃုဝဲနီၢ်ကီၢ်နီၤ ကွဲးထီၣ်ဒီး အပျဲၢ်ဒီးလၢဖီလာ်တဂၤ ကွဲးထီၣ်ဝဲဒီး ဟဲလုၢ်ဝဲ ဒီးတၢ်ဆံၣ်ထံဧါ ဒီးကိၣ်မ့ၤဃ့တဘ့ၣ် ဃုထံၣ်ဝဲဒၣ်ဒီးတၢ်အိးထီၣ်န့ၢ်အီၤဒီး ထံၣ်ဝဲတၢ်ဂီၤထူတဒု, မ့ၢ်ထူဧါ ကျီၢ်ထူဧါ, တတဲတဘၣ် ပှၤတဲဝဲလၢတၢ်ဂီၤထူတၢ် ယတထံၣ်က့ဘၣ်, ဒီးဖဲန့ၣ်ခါဒီး ယတသ့ၣ်ညါက့ဘၣ် ပှၤတဲဘၣ်က့ၤယၤမီၢ်ကီၢ်က့လီၤနီၤ, အနံၣ်ဘၣ်, တတဲဘၣ်ဂ့ၢ်ဒံးဘၣ်, ဒီးဖဲန့ၣ်ဆၢကတီၢ်န့ၣ် အထံၣ်ဝဲလံန့ၣ် လဲၤဖီၣ်ဝဲတဘူၣ်ဘၣ်, ဒီးကိးကွဲၢ်ဝဲ ဟးသၣ်ကတီၤထီၣ်ဝဲဒီးလုၢ်ဝဲဒီး ပတဲယၤလဲၣ် တီၢ်ထီၣ်ဝဲလၢ ယကဟံးတၢ်တဒုအံၤ ဟ့ၣ်အီၣ်နၤတၢ်ဝဲအံၤ, အတၢ်တယၢဘၣ်, အပျဲၢ်တဂၤလၢမၤဟံးန့ၢ်တၢ်ဂီၤထူဒုန့ၣ် အစုတဲ အစုအိၣ်တခီလီၤနီၤ အစုကၢ်တခီ, စုတူၢ်ဂ့ၤတကုာ်မး, စုတူၢ်တကုာ်ဘျီဒီး မၢဝဲအပျဲၢ်ယိၤတဂၤန့ၣ်ဒီး တၢ်လဲၤဟံးန့ၢ် မုၢ်နၤခီတနၤဃီဃီလီၤ ဒီပုၢ်ဝဲၢ်သ့ၣ်, ဒါနၤ, မ့ၢ်သံလၢမတၤဒုအဃိလဲၣ်သ့ၣ်ညါဘၣ် အကီၢ်ယူၢ်ဘိန့ၣ် နပိာ်တရံးန့ၣ် န့ၢ်ဝးကဝီၤကျိာ်, ပှၤတဲမ့ၢ်လၢတၢ်ဘီးကီၢ်, မ့တမ့ၢ်ဒု ပတယာ်တဘၣ်ဘၣ်အဝဲန့ၣ်, အဝဲန့ၣ် တမ့ၢ်ကၠိသရၣ်တဂၤဃီ ယတဲအဂ့ၢ်အဟဲမၤဝဲတမ့ၢ်ဘၣ်လၢ ယိၤလၢကၢ်ဃၢၤနၢ်ဟူဝဲလၢတၢ်ဟဲအိၣ်ဒီးတၢ်နၢ်ဟူ နၢ်ဟူဝဲဒၣ်ဒီးတပျံၤဝဲဘၣ်ဒီး ဟဲစးပၠးဝဲ, နီၢ်ဟဲဟံးန့ၢ်ဝဲဒီး အန့ၢ်ဝဲကဒၣ်ယၢၢ်, ဒ်သိးယတဲန့ၣ် အဝဲက့ၤဆါဝဲဒီး မ့ၢ်န့ၢ်ပှဲၤကကွဲၢ်လဲၣ်သ့ၣ်ညါဘၣ် ယဆိကမိၣ်သးလၢကကွဲၢ်လၢဖီခိၣ်မး တၢ်လီၢ်တလီၢ် မ့ၢ်ဘျါထၣ်ပူၤ, ဘျါပူၤပကိးလၢဘျါနမ့ၢ်ဝၣ်ဝဲကီဘျါယူၤဒီဒူၣ်နီၤ ယလဲၤဝၣ်ဃီတဘူၣ်က့ဘၣ်, အအံၤမီတဒူၣ်န့ၣ် အိၣ်ဒံးလၢလ့ပူၤန့ၣ် ဝဲဒၣ်မီလၢ အလီၤဃိးလီၤဃးလၢပှၤဆှုဂီၤဖိသၣ်နီၤ ဝၣ်ကျုၢ်ပီၤတဖၣ်န့ၣ် အိၣ်ဒံးကတၢၢ်တၢၢ် ခဲလၢာ်ခဲဆ့လီၤ. ခါခါအံၤဒီးပှၤတမၤလၢၤဒ်န့ၣ်ဘၣ်. ဖိသၣ်ဒီးမ့ၢ်သံဒီးပှၤကုၢ်ဝဲ, လၢညါန့ၣ် ပှၤတကုၢ်ဝဲဘၣ် ပှၤတခူၣ်လီၤဝဲဘၣ်. အါတက့ၢ်ပှၤသံဝဲလၢလ့ပူၤ ပှၤဘိၣ်ထီၣ်ဒီးတၢ်ကံးညာ်ပှၤသံဝဲ, မ့တမ့ၢ်ပှၤမၤဝၣ်ကျုၢ်ပီၤပူၤ, ပှၤဆှုလီၤမ့ၢ်ကျီဒီး ဟဲသံဝဲဖဲအံၤ. အဃိသတးန့ၣ် ကဲထီၣ်ဝဲဖိသၣ်အလ့တလ့လၢအဝဲ ပတဲဒ်လဲၣ်နီၤ, လါဒိၣ်လါပှဲၤဒီး အဝဲ လိာ်ခိၣ်လိာ်ကွဲသီၣ်ဝဲဒၣ်, နဟဲကွၢ်လၢလါပှဲၤမုၢ်န့ၣ်, ဟဲဆ့ၣ်နီၤကွၢ်ဖဲတဂၤဘံၣ်ပံၣ် တၢ်မံၤန့ၣ်, နကနၢ်ဟူဘၣ်ဖိသၣ်လိာ်ကွဲသီၣ်, တုၤမ့ၢ်ဘူၣ်မး ယၤဒီးမ့မ့ၢ်ခံဂၤဒီးယဘူၣ်, မ့မ့ၢ်တဂၤဒီးတမၤတဝါက့ဘၣ်, ပှၤတဲကွံာ်လီၤတၢ်ရၣ်နီၤ, ဘၣ်ဆၣ်လၢခံပှၤသ့ၣ်ညါဝဲလၢပှၤတပျံၤအီၤလၢၤဘၣ်ဒီး လီၤကၢ်ထီၣ်တစဲး ကိညါထီၣ်တစဲး ဒီးပှၤဟဲမၤအီၣ်ကျိးမၤအီၣ်တဝီဖဲ, ဘၣ်တဘျီဘျီဒီး ပှၤဟဲဆီထီၣ်န့ၢ်အီၤတၢ်ဆံၣ်ထံဖဲအံၤနီၤ ဒီးကိၢ်ဝဲမတၤဒ်လဲၣ်ဖဲအံၤ, အဝဲန့ၣ်မ့ၢ် ဘျါထၣ်အလ့, ထံကျိတဘိလၢယွၤလီၤလၢဖုသရၣ်ဒိၣ်အတၢ်လီၤဖျိပူၤန့ၣ်ဒီး ပၢၢ်ထီၣ်ဝဲဒၣ်လၢဘျါထၣ်, လၢတီၤဖျါဒ့အဟံၣ်ခိၣ်ဒီး ပၢၢ်ထီၣ်ဝဲလၢတီၤဖျါဒ့အဟံၣ်ခံ, အိၣ်ထဲလ့လဲလဲလီၤ ဒီပုၢ်ဝဲၢ် နပိာ်ထီၣ်န့ၣ် ဟီၣ်ခိၣ်ညၣ်တအိၣ်ဘၣ်, တုၤလၢတၢ်သွၣ်ခိၣ်န့ၣ် ဟီၣ်ခိၣ်ညၣ်တအိၣ်ဘၣ် အိၣ်ထဲလ့လဲလဲလီၤ, လ့ပူၤတဆူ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  မ့ၢ်မတၤဒုအိၣ်လဲၣ်သ့ၣ်ညါဘၣ် ဘၣ်ဆၣ် ဒ်သိးယတဲန့ၣ် ပှၤလၢအဃုသ့ၣ်ညါမၤကွၢ်ဝဲတဒူၣ်န့ၣ်ဒီး ဟဲဟံးဝဲဘူၣ်တဘျီယဲလီၤနီၤ, လၢခံဒီးမၤဘူၣ်ဝဲတဘူၣ်လၢၤက့ဘၣ်. အဝဲန့ၣ်မ့ၢ်တၢ်လၢ အတၢ်စံၣ်ဃဲၤအလီၢ်တခါ ယတတဲမးလၢတၢ်လီၤပျံၤအလီၢ်ဘၣ်နီၤ, တၢ် ခဲခါအံၤန့ၣ် အတပီၢ်လီၤပှၤညီလၢၤဘၣ် ဒ်သိးလၢညါန့ၣ် အဝဲဂဲၤလိာ်ကွဲတမ့ၢ်အလီၢ်ပှၤညီဘၣ်နီၤ, အဝဲလါဒိၣ်လါပှဲၤဒီးဂဲၤဝဲလၢကၢ်ကျီကလုၢ်သီၣ်ဝဲဒ်သိးဖိသၣ်လိာ်ကွဲန့ၣ် အဒ်န့ၣ်လီၤ. တမ့ၢ်လၢအမၤဒၢးမၤလီၢ်အလီၢ်ပျံၤလီၢ်ဖုးပှၤကူပှၤကညီဒီးတအိၣ်က့ဘၣ်နီၤ ဘျါထၣ်လ့ ဒီးယတဲဒၣ်ပှၤတနီၤတဲဝဲယကးကီၢ်, ယတကးကီၢ်ဘၣ် ဒီပုၢ်ဝဲၢ်သ့ၣ်နီၤ, တၢ်မ့ၢ် တၢ်ခီၣ်ထံး ပတဲဒ်လဲၣ် တၢ်အခံတခါမ့ၢ်တအိၣ်ဘၣ် တၢ်စံၣ်ဃဲၤမ့ၢ်တအိၣ်ဘၣ် တၢ်စံၣ်စိၤတဲစိၤမ့ၢ်တအိၣ်ဘၣ်န့ၣ် ယတတဲဟးဂီၤလီၤယမံၤယသၣ်က့ဘၣ်နီၤ, ယတတဲဟးဂီၤလီၤယမံၤယသၣ် ယသူးသ့ၣ်လၤကပီၤက့ဘၣ်, ခီဖျိလၢတၢ်စံၣ်ဃဲၤအိၣ် ပဒီပုၢ်ဒီဝဲၢ် ပမုၢ်ဂၢ်ဖါတံၢ်သ့ၣ်တဖၣ် ပလၢၢ်ဘၣ်ဝဲလီၤ တဲပျးဝဲဒီး ယဟဲတဲပျးဂိၤမီၢ်တကိးဘူၣ်နီၤ, ခဲမုၢ်ဃ့ၢ်လီၤတနၣ်ရံၣ်ဘျဲၣ်အ့စ့ၢ်လီၤ, အဝဲဒၣ်မုၢ်ကပီၤကနၤ န့ၣ်တပျံၤတၢ်ဘၣ်, လၢတၢ်န့ၣ်အဃိန့ၣ်နီၤ, အဃိသတးန့ၣ် ခဲကီၢ်ယကလဲၤကွၢ်ဒီးလ့ပူၤလၢန့ၣ်ဆူနီၤ, ယလဲၤမ့ၢ်ဘူၣ်မး မ့ၢ်တဘူၣ်ဘၣ်ဒီး ဃ့ဝံသးစူၤဒီပုၢ်ဝဲၢ်က့လီၤ, ဃ့ဝံသးစူၤဒီပုၢ်ဝဲၢ် မၤညီလ့ပူၤလၢအံၣ်ဆူစဲးဖိ, တၢ်တလိၣ် ဒီးစံးဘျုးဂိၤမီၢ်တကိး ဒီပုၢ်ဒီဝဲၢ်ဒိၣ်မးနီၤ, မ့ၢ်တနာ်ယၤဘၣ်ဒီး ဟဲက့ၤဒီး ယဟဲဟ့ၣ်ဒုးန့ၢ်နၤ ယကမၢနလဲၤဝၣ်, လၢဘျါပူၤလၢန့ၣ်ဆူန့ၣ် အိၣ်ဒၣ်တၢ်ဆၣ်ဖိကီၢ်ဖိလီၤ, တၢ်တခါအံၤန့ၣ် မ့ၢ်ဘၣ်လဲၤဝၣ်န့ၣ် ပှၤမ့ၢ်တလဲၤလၢ ယမဲာ်ညါဘၣ် ယလဲၤတဘူၣ်ကီအိၣ်ဒီး ပှၤတဲယၤအိၣ်ဒီးဂုၢ်က့ၤ မ့ၢ်တမ့ၢ်သ့ၣ်ညါဘၣ် တလဲၤထံၣ်ဘၣ်က့ဘၣ်, လၢညါဒီး ပှၤဟဲထံၣ်ဂုၢ်ဖးဒိၣ်ဖဲ ကလီၤမိၢ်ဟုဖဲဒီးပှၤထံၣ်က့ၤ, လၢလ့ပူၤဒီးပှၤလဲၤဝၣ်ဘၣ်ဝဲအိၣ် ယတခွါဂၤတဲယၤလၢ ယူၤထီၣ်ထဲဘျါလီၤ, ယူၤတုာ်နမဲာ်တုာ်နနါမၤတပ့ၢ်ဘၣ် သးဟဲက့ၤထီၣ်က့ၤ ဝၣ်နုာ်လီၤတဘူးက့ဘၣ်, လၢဖီလာ်န့ၣ်အိၣ်ဒီးထံစ့ၢ်ကီးဝဲ ပတဝၣ်ဘၣ်က့ဘၣ်, ယကလဲၤ ယကသံဒီးသံကွၢ်လၢယတခွါလၢအမၤအီၣ်ကျိးဘူးဒီး တၢ်လီၢ်လ့တဖျၢၣ်တစဲးဖိဒီး ပကန့ၢ်က့ၤ အဝဲဒၣ်ပတဲယၤတၢ်အစ့စ့, ဘၣ်မနုၤလဲၣ် အဝဲန့ၣ် အိၣ်ဒီးအတၢ် ပတဲယၤလၢအိၣ်ဝဲကဲတမံၤယဲဒီး အဃိန့ၣ်ဟဲမၤဝဲဘူၣ်ယဲန့ၣ်မး စံးဘျုးဒီပုၢ်ဝဲၢ်ကိးဒံကိးဂၤ, ဒီး ယလဲၤဘျးပျ့ၤ, လၢဘျးသူၣ်ဧါ ဘျး ခိၣ်လံခါ ယလဲၤကွၢ်ဘၣ်ဒံးဘၣ်, ယလဲၤကွၢ်ပာ်သ့ၣ်သၣ်န့ၣ် မဟါန့ၣ် ယလီၢ်နၢဒီး ယတလဲၤဘၣ်ဒံးက့ဘၣ်, ယဆိကမိၣ်သးလၢ ယဃုသကိးမ့ၢ်ဘၣ်တဟါညါ ယကလဲၤ, မ့ၢ်ဃုမ့ၢ်တဘၣ်ဘၣ်လၢဂီၤဒီး ယကတဲာ်တီဒီး ပိၢ်တလိၣ်ဖီဆီကူဒီး ယကမၤညီတဂၤယဲလီၤ. ဟးဃုအီၣ်တၢ်တဂၤန့ၣ် အသူၣ်ယဲနီၤ, နဃုအီၣ်တၢ်မုာ်ယဲ, ဘၣ်ဆၣ်နတဘၣ်ပျံၤတၢ်ဘၣ်, မ့ၢ်ပျံၤတၢ်ဒုးဝဲ နဟးက့ၤစံၣ်လၢမုၢ်နၤ အဝဲတညီကၣ်ကံးဘၣ်နီၤ. စံးဘျုးဒီပုၢ်ဝဲၢ်ကိးဂၤဒဲးလၢပိာ်ထွဲယၤ, ဒီးစံးဘျုးသုမ်ယွၤဆိၣ်ဂ့ၤသုကိးဂၤဒဲး, တၢ်ထံတၢ်တီလၢသုစူၢ်အီၤသုနာ်အီၤ, သုဘူၣ်အီၤသုဘါအီၤသ့ၣ်တဖၣ် ကမၤစၢၤဒီပုၢ်ဝဲၢ်, တၢ်ထံတၢ်တီယွၤကဆိၣ်ဂ့ၤသုလၢနံၣ်သီလါသီ, သုကလဲၤခီဖျိတုၤလၢနံၣ်ကတၢၢ် ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်မၤနၢၤ ပှဲၤဒီးတၢ်မၤန့ၢ်အီၣ်ကဲပူၤဒုၣ်ပူၤဒါဃုာ်ဒီး သုဟံၣ်ဖိဃီဖိပှၤလၢသုအဲၣ်အီၤသ့ၣ်တဖၣ်, ပှဲၤဒီးတၢ်ယူးယီၣ်ပာ်ကဲအီၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.